ကဲ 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 ဟါလၢအဂ့ၤ တမူတကိး ပှၤလၢကွၢ်တၢ်ဖိသ့ၣ်တဖၣ်ကိးနီၢ်ဂၤဒဲးပြး, တမူတကိးသ့ၣ် တၢ်တဟါညါအံၤ အိၣ်ဒီးတၢ်ကစီၣ်တခါ ယဟံးန့ၢ်ဝဲဒၣ်လၢ Matichon Online တၢ်ကစီၣ် ဘၣ်ထွဲဘၣ်ဃးဝဲဒၣ်ဒီး လၢထွံၣ် တမူတကိးသ့ၣ် လၢပနီၢ်ဆံးခါန့ၣ် ပကထံၣ်ဘၣ်လၢ ပှၤသးပှၢ်တဲဝဲဒၣ်မး, တၢ်လၢထွံၣ်န့ၣ် နမ့ၢ်အီၣ်န့ၣ် အဝဲဂ့ၤကသံၣ်, ဘၣ်ဆၣ်သနာ်က့ ကဘၣ်မ့ၢ်ဝဲဒၣ်ထွံၣ်လၢအဆူၣ်သူသူ ဒ်သိးလၢအပူၤကွံာ်န့ၣ် ကၠီဒံၣ်နိ ကၠီဒံၣ်နိန့ၣ် တဲဝဲဒၣ်ပှၤ ဆူၣ်သူသူသ့ၣ်တဖၣ်အံၤန့ၣ် နမ့ၢ်လဲၤဆါန့ၢ်ပှၤလၢအအီၣ်ထွံၣ်ညၣ်ဝံၣ်သ့ၣ်တဖၣ်န့ၣ်န့ၣ် တဲဝဲဒၣ်ထွံၣ်လၢအဆူၣ်သူသ့ၣ်တဖၣ်န့ၣ် အိၣ်ဒီးအလုၢ်အပှ့ၤနၤဧၢ, အပှ့ၤဒိၣ်ဒိၣ်မး, မ့ၢ်အဂ့ၤကသံၣ်ဧါ မ့ၢ်အတဂ့ၤကသံၣ်ဘၣ် ဒုးပတသ့ၣ်ညါဘၣ် တၢ်တခါန့ၣ် ဒီး Matichon Online တမူတကိးသ့ၣ် အဝဲပာ်ဖျါထီၣ်ဝဲဒၣ်, တဲဝဲဒၣ်လၢအဝဲဒၣ် Korea ကလံၤစိးတကပၤ, ယိၤကိးဝဲဒၣ်လၢ เกาหลีเหนือ အပဒိၣ်သ့ၣ်တဖၣ်န့ၣ် မ့ၢ်ခဲခဲန့ၣ် အိၣ်ဒီးအတၢ်ကလုၢ်, ဟ့ၣ်လီၤဝဲတၢ်ကလုၢ်ဆူအပှၤထံဖိကီၢ်ဖိအိၣ်သ့ၣ်တဖၣ်န့ၣ်, တဲဝဲဒၣ်ခဲခဲအံၤန့ၣ် ပထံဖိကီၢ်န့ၣ်ဒီး နုာ်လီၤလၢတၢ်ကိၢ်ခါလံ, တၢ်ကိၢ်ဒိၣ်မး တၢ်ကိၢ်သးဒီးန့ၣ်ဒီး ဘၣ်သးဟ့ၣ်ဝဲဒၣ်လၢအပှၤထံဖိကီၢ်ဖိသ့ၣ်တဖၣ်န့ၣ် အီၣ်ထွံၣ်ဝဲဒၣ်, မ့ၢ်အီၣ်ထွံၣ်န့ၣ် ထွံၣ်န့ၣ် အဝဲကမၤဆူၣ်ထီၣ်နဂံၢ်နဘါ, တၢ်မ့ၢ်ကိၢ်ထဲလဲၣ်သနာ်က့, နမ့ၢ်အီၣ်ထွံၣ်ညၣ်န့ၣ် အဝဲကမၤစၢၤနၤလၢတၢ်ဂ့ၢ်တၢ်ကျိၤတခါန့ၣ်မး, ဒ်သိးလၢနသု အဂံၢ်သုတလီၤစှၤတဂ့ၤန့ၣ်ဒီး မ့ၢ်အီၣ်ထွံၣ်ညၣ်, တမူတကိးသ့ၣ်တုၤလၢတၢ်ဂ့ၢ်တၢ်ကျိၤတခါန့ၣ် ကဲထီၣ်သးဘျီန့ၣ်ဒီး ပှၤအါဒံအါဂၤဟဲထီၣ် comment နီၤ ပှၤအါဒံအါဂၤဟဲထီၣ်ပဲာ်ထံနီၤဖးဝဲဒၣ်, တဲဝဲဒၣ်လၢမ့ၢ် တၢ်န့ၣ်မ့ၢ်အမ့ၢ်ယၤ, ထွံၣ်ညၣ်န့ၣ် မ့ၢ်အကဲကသံၣ်ပှၢ်တၢၢ်ယၤ, မ့ၢ်အကဲကသံၣ်တခါလၢဒုးဆူၣ်ထီၣ်နဂံၢ်နဘါန့ၣ် ပှၢ်တၢၢ်ယၤ တမူတကိးသ့ၣ် အဝဲန့ၣ်လၢ Korea အကလံၤစိး အခိၣ်အနၢ်သ့ၣ်တဖၣ်တၢ်ပာ်ဖျါ, ပှၤလၢဟဲထီၣ်ပာ်ဖျါသ့ၣ်တဖၣ်န့ၣ် တမ့ၢ်ပှၤကလီကလီဘၣ်, မ့ၢ်ပှၤလၢ အိၣ်ဒီးလီၢ်လၤမုာ်နီၤလီၤ. နမ့ၢ်ကွၢ်က့ၤလၢအဝဲဒၣ် Korea လၢအကလံၤထံးတကပၤ เกาหลีใต้ န့ၣ်ဒီး အသုးသ့ၣ်တဖၣ်န့ၣ် တဒ်သိး เกาหลีเหนือ ဘၣ်, အသုးန့ၣ်ဒီးအိၣ်ဝဲဒၣ်ဒီး ပကတဲယၤလဲၣ် လံာ်လဲၢ်မုာ်နီၤလီၤ ထုးထီၣ်လံာ်လဲၢ်မုာ်နီၤလီၤ လၢဘၣ်ဃးဒီးလၢ ထွံၣ်ကိးကလုာ်ဒဲး, ထွံၣ်ကိးကလုာ်ဒဲး, ဆါတဂ့ၤ, အီၣ်တဂ့ၤ, အဝဲန့ၣ်လၢ เกาหลีใต้ တကပၤ, ပှၤမ့ၢ်ဆါပှၤမ့ၢ်အီၣ် ဖီၣ်မ့ၢ်ချုးဒုး အဝဲန့ၣ် ကဘၣ်တၢ်အီၣ်လီၤ မ့တမ့ၢ်န့ၣ် ကဘၣ်လီၤလၢ ဃိာ်ပူၤဧါ တကန့ၣ်မး, တမူတကိးသ့ၣ် ဖဲမုၢ်ကီး ယလဲၤဃုအါထီၣ်ဂ့ၢ်ကျိၤတစဲးဖိဘၣ်ဃးဒီးလၢထွံၣ်အညၣ်န့ၣ် ယလဲၤသံဒိးသံကွၢ်လၢ Google မး, ယတဲအီၤထွံၣ်ညၣ်န့ၣ်မ့ၢ် အကဲကသံၣ်ဧါ, Google န့ၣ် အဝဲပာ်ဖျါထီၣ်ဝဲဒၣ်တဲဝဲဒၣ်လၢ ထွံၣ်ညၣ်န့ၣ် တမ့ၢ်ကသံၣ်ဘၣ်, အဝဲမ့ၢ်ဝဲဒၣ်ဆၣ်ဖိကီၢ်ဖိဒ်သိးလၢထိး ဒ်သိးလၢ ကျီၢ်ပနၢ်န့ၣ်လီၤ. နမ့ၢ်အီၣ်န့ၣ်ဒီး အဝဲဒၣ်တမ့ၢ်လၢအဝဲကမၤဘျါနတၢ်ဆူးတၢ်ဆါသ့ဘၣ်, ဒီးတကးဒံးဘၣ်န့ၣ်ဒီး ထွံၣ်ညၣ်န့ၣ် အဝဲကဲ တၢ်တခါလၢအကိၢ် ကမၣ်လံတမူတကိးသ့ၣ်, ဖဲမုၢ်ကီးန့ၣ် เกาหลีเหนือ န့ၣ် အဝဲတဲဝဲဒၣ်လၢမ့ၢ်အီၣ်ထွံၣ်ညၣ်န့ၣ် အဝဲကမၤဆူၣ်ထီၣ်ဂံၢ်ဘါမ့ၢ်ဧါ, တၢ်ဒ်ကိၢ်န့ၣ် နဒ်အီၣ်န့ၣ် အဝဲကဂ့ၤလၢတၢ်အိၣ်ဆူၣ်ချ့အဂီၢ် ဘၣ်ဆၣ်သနာ်က့ နမ့ၢ်ကွၢ်လၢ Google ပာ်ဖျါထီၣ်ဝဲဒၣ်န့ၣ်ဒီး ထွံၣ်ညၣ်န့ၣ်အကိၢ်, အါတက့ၢ်န့ၣ်ဒီး အါတက့ၢ် ထံကီၢ်လၢအချံၣ်သ့ၣ်တဖၣ်န့ၣ်မး ပှၤသ့ၣ်တဖၣ်န့ၣ်န့ၣ်ဒီး အမ့ၢ်အီၣ်ထွံၣ်ညၣ်ဒီး တကမၣ်ဘၣ်မး တၢ်လၢထွံၣ်ညၣ်န့ၣ် အဝဲမ့ၢ်နုာ်အီၤလၢနကံၢ်ပူၤဒွဲပူၤလီၤန့ၣ်ဒီး အဝဲကဟီၣ်ဃာ်ထီၣ်ကွံာ်တၢ်ချံၣ်ချံၣ်လၢနကံၢ်ပူၤဒွဲပူၤသ့ၣ်တဖၣ်န့ၣ်, တမူတကိးသ့ၣ် အဝဲန့ၣ်န့ၣ် နအီၣ်သ့ဧါ, လၢထွံၣ်ညၣ်န့ၣ်ကဲကသံၣ်န့ၣ် ယဲဒၣ်ဒုးယတပီနၤဒိၣ်ဒိၣ်ဘၣ်, ဘၣ်ဆၣ်သနာ်က့ဒီး တၢ်တခါအံၤန့ၣ် အဝဲမ့ၢ်ဝဲဒၣ် တဂၤဒီးတဂၤအတၢ်စူၢ်တၢ်နာ်မး, ယဆိကမိၣ်တမူတကိးလၢအကွၢ်တၢ်ကစီၣ်မုာ်သ့ၣ်တဖၣ်န့ၣ်ဒီး အမ့ၢ်ထံၣ်ဘၣ်ယ video တခါအံၤန့ၣ် နသုဟဲ comment လီၤသ့နီၤ, တၢ်လၢထွံၣ်ညၣ်န့ၣ် နအီၣ်န့ၣ် မ့ၢ်အကူစါယါဘျါက့ၤ တၢ်ဆူးတၢ်ဆါသ့ဧါ, အဝဲန့ၣ် နသုဟဲ comment သ့နီၤ, မ့မ့ၢ်လၢယတၢ်ထံၣ်ဒီး ယဆိကမိၣ်တဘၣ်ဃးဘၣ်, လၢယတၢ်ထံၣ်န့ၣ်, OK အဝဲန့ၣ်မ့ၢ်ဝဲဒၣ်တၢ်ကစီၣ် ဖုၣ်ကိာ်လၢမုၢ်တဟါညါအံၤ တၢ်ဘျုး.